ကဲ ဂီၤနံၤဟါနၤလၢအဂ့ၤကိးနီၢ်ဂၤဒဲး ကီၢ်သူလ့ၤဖိမုၣ်ဖိခွါ လၢအိၣ်လၢဟီၣ်ခိၣ်တဖျၢၣ်ညါဖီခိၣ်ခဲလၢာ်, သးအိၣ်ဆၢဂ့ၤဆၢဝါလိာ်သကိးပသး အိၣ်မုာ်ဆိးပၢၤကိးနီၢ်ဂၤဒဲးန့ၣ်တက့ၢ်. တနံၤညါအံၤဒ်ကမ့ၢ်ဝဲဒၣ် မုၢ်မတၤဂ့ၤလီၤ, လါ 7, ပတဲလၢမုၢ် 3 နံၤ, မုၢ်ယူၤ, မုၢ်ယူၤ, အဝဲန့ၣ် မုၢ်ယူၤလါလီၤဝဲဒၣ် 2 သီ အဝဲဒၣ် မ့ၢ်ဝဲလဲၣ်, ကဘၣ်မ့ၢ်လၢမုၢ်ပျဲၤလံဟီ မုၢ်ပျဲၤ, မုၢ်ပျဲၤ, လါ 7 မုၢ်ပျဲၤ လါလီၤ လါ 7 လီၤတၢ် 3 သီ, မ့မ့ၢ်လၢလါယိၤန့ၣ် 17 သီ, 2026, ပှၤကညီနံၣ်န့ၣ် 2765. ဒီးတနံၤညါပဟဲက့ၤထံၣ်လိာ်က့ၤပသးဖဲန့ၣ်မ့ၢ်ဒၣ် ပအဲၣ်ဒိးကတိၤစံးဘျုးစံးဖှိၣ်က့ၤ တၢ်မုၢ်နံၤတနံၤလၢပမၤတ့ၢ်အီၤမးဟါ, ဒီးပအဲၣ်ဒိးစံးဘျုးစံးဖှိၣ်ကမျၢၢ်ထံဖိကီၢ်ဖိ ခိၣ်နၢ်သရၣ်သမါကိးနီၢ်ဂၤဒဲး လၢပာ်ဃုာ်ဂီၢ်ဃုာ်လၢတၢ်တိစၢၤမၤစၢၤကိးကပၤဒဲး, အဃိဒီးတနံၤညါပဝဲကမံးတံာ် ဖံးန့ၢ်က့ၤတၢ်ဆၢကတီၢ်, ဒီးပအဲၣ်ဒိးစံးဘျုးစံးဖှိၣ်က့ၤတၢ်လီၤလီၤဆီဆီ, တၢ်ဂ့ၤတမ့ၢ်ဒၣ်တၢ်စံးဘျုးစံးဖှိၣ်က့ၤ ဒ်တၢ်မၤလၤကပီၤတ့ၢ်ကီၢ်သူလ့ၤအမုၢ်နံၤအသိးန့ၣ်လီၤ. ဒီးပကကွၢ်က့ၤတၢ်ဂံၢ်ဆူၣ်ဘါဆူၣ်, ဒီးတၢ်လၢပကကြၢးမၤအီၤဆူညါမ့ၢ်ဂ့ၤ, တၢ်လၢပကတဲသကိးဒံးမ့ၢ်ဒၣ်အဝဲန့ၣ်လီၤ. အဃိဒီးတချုးဒံးလၢပလဲၤလၢတၢ်တဲသကိးဒံးဘၣ်န့ၣ် ပသးတလိၣ်ဒီးကွဲမုာ်က့ၤ ကီၢ်သူလ့ၤခိၣ်နၢ်မိၢ်ပၢ်သရၣ်သမါတံၤဖိသကိးဖိခဲလၢာ်ခဲဆ့ ဆူကီၢ်သူလ့ၤ Direction Reconciliation Center ကဒီးအသီတဘျီန့ၣ်လီၤ. တနံၤညါအံၤပအိၣ်ဒီးပသရၣ်ဖိသီ Thomas Thu, ဒီးပအိၣ်စ့ၢ်ကီးဒီးပသရၣ်န့ၢ်ထီ တနံၤညါအံၤ လၢပကနုာ်လီၤတဲသကိးတၢ်န့ၣ်လီၤ. ဒီးတၢ်ဂ့ၢ်အခီၣ်ထံးတၢတၢထံၣ်န့ၣ် ပကလဲၤဆူတၢ်ကတိၤစံးဘျုးစံးဖှိၣ်န့ၣ်လီၤ. လၢတၢ်ကတိၤစံးဘျုးစံးဖှိၣ်က့ၤ ထံဖိကီၢ်ဖိကမျၢၢ် လၢတၢ်ခဲလၢာ်အပူၤန့ၣ်ဒီး ပကဟ့ၣ်လီၤလၢပကၠီသရၣ်န့ၢ်ထီအစုပူၤမး, မ့ၢ်တၢ်ဘျုး မ့မ့ၢ်တၢ်ဘျုးဒိၣ်မးလီၤ. တနံၤညါအံၤ အဲၣ်ဒိးစံးဘျုးစံးဖှိၣ်က့ၤဝဲဒၣ် ပပှၤကလုာ်ပှၤကညီလၢ ပတၢ်မၤလၤကပီၤဒီး မ့ၢ်တလၢတပှဲၤဘၣ်ဆၣ်န့ၣ် ပပာ်လုၢ်ပာ်ပှ့ၤအီၤဒ်တၢ်မၤလၤကပီၤကီၢ်သူလ့ၤအမုၢ်နံၤ, ထံကီၢ်လုၢ်ဒိၣ်ပှ့ၤဒိၣ်လၢပဟဲအိၣ်ဖျဲၣ်ဒီးလၢအပူၤကီၢ်သူလ့ၤတဘ့ၣ်န့ၣ်ဒီး တုၤလၢမုၢ်မဆါတနံၤညါအံၤန့ၣ် ပမၤလၤကပီၤဘၣ်ဒံးအဃိဒီး ပစံးဘျုးက့ၤတၢ်တံတၢ်တီကစၢ်န့ၣ်လီၤ. ဒီးလၢပဟဲအိၣ်လၢကီၢ်အမဲရကၤအပူၤဒီး ပမၤဒိၣ်မၤထီတသ့ဘၣ်, ဘၣ်ဆၣ်သနာ်က့ဒီး ဒ်သိးလၢ တနံၤဒီးတနံၤန့ၣ် ပမၤဖျါထီၣ်ဒ်သိးလၢပှၤကိးဂၤဒဲးကသ့ၣ်ညါဒံးဒီး ဖိဒံဖိသၣ်တနီၤသူၣ်ဆူၣ်သးဂဲၤအဃိန့ၣ်ဒီး ပမၤစၢၤယါန့ၣ်, အဃိန့ၣ်ဒီး ကီၢ်သူလ့ၤမုၢ်နံၤလါယူၤ 14 သီ 2026 န့ၣ် ပအဲၣ်ဒိးစံးဘျုးစံးဖှိၣ်က့ၤပှၤကိးဂၤဒဲးလၢ ပာ်ဃုာ်ပာ်ဂီၢ်လၢပကျါန့ၣ်လီၤ. ပစံးဘျုးဘၣ်ကမံးတံာ်ခိၣ်နၢ်သ့ၣ်တဖၣ်လၢရဲၣ်ကျဲၤန့ၢ်ပှၤဒီးဃုန့ၢ်ပှၤတၢ်လီၢ်တၢ်ကျဲ, ဒီးပှၤဆဲးကျိးတၢ်သ့ၣ်တဖၣ်, ဒီးပှၤဘိးဘၣ်ရၤလီၤတၢ်သ့ၣ်တဖၣ်, ပစံးဘျုးဘၣ်, ဒီးပစံးဘျုးဘၣ်စ့ၢ်ကီး လၢပှၤလၢအဆီၣ်ထွဲပှၤကျိၣ်စ့ တၢ်န့ၣ်သ့ၣ်တဖၣ် လၢတၢ်အီၣ်တၢ်အီပှ့ၤသ့ၣ်တဖၣ်န့ၣ် ပဒ့ပကမၤတထီၣ်နီတမံၤဘၣ်အဃိ ပစံးဘျုးက့ၤ ပှၤကိးဂၤဒဲးလၢ သးတဖျၢၣ်ဃီလၢတၢ်မၤသကိးန့ၣ်လီၤ. ဒီးပစံးဘျုးစံးဖှိၣ်စ့ၢ်ကီး ပှၤလၢအဖီအီၣ်တ့ၤအီၣ်တၢ်န့ၣ်ဂ့ၤ, ဃုန့ၢ်ပှၤကသူဟီၣ်ဘီၣ်မ့ၢ်ဂ့ၤ, အဝဲပှ့ၤန့ၢ်ပှၤတၢ်မ့ၢ်တီဆၢတၢ်မ့ၢ်ဂ့ၤ, ဖီအီၣ်တ့ၤအီၣ်တၢ်မ့ၢ်ဂ့ၤ, တနီၤအိၣ်လၢတၢ်လီၢ်ယံၤန့ၣ်ဟဲ, တနီၤလၢအိၣ်လၢတၢ်လီၢ်ယံၤဘၣ်ဆၣ်န့ၣ်ဟဲဒီး ပမၤအီၤလၢတၢ်လီၢ်ဂၤတတီၤဒီး ပလဲၤအီၣ်သကိးအီသကိး ပျီဒိၣ်မး, ပျီဒိၣ်မးအဃိန့ၣ်ဒီး လၢလီၢ်ခံတနံၤ ပမၤလၤကပီၤဘၣ်က့ၤ အဝဲကီၢ်သူလ့ၤမုၢ်နံၤ, ဒီးမ့ၢ်စ့ၢ်ကီးဝဲဒၣ်လၢအိၣ်ဘှံးနံၤဒီးဖိသၣ်မုၢ်နံၤအဃိန့ၣ်ဒီး တဘျီအခီၣ်ထံးဒုးဖျါသးလၢပှၤစှၤလီၤ. ဘၣ်ဆၣ်သနာ်က့ဒီး လၢခံလီၤန့ၣ် ပှၤဟဲအါထီၣ်အါထီၣ်အါထီၣ်န့ၣ် မ့ၢ်တၢ်သူၣ်ခုသးခုဖးဒိၣ်လီၤ. အဃိန့ၣ်ဒီး ပအဲၣ်ဒိးစံးဘျုးက့ၤပှၤကိးဂၤဒဲးလၢ အယူၢ်ဂီၤစုမ့ၢ်ဂ့ၤ, ဒီးတၢ်အိၣ်ဖှိၣ်ခိၣ်နၢ်တနီၤမ့ၢ်ဂ့ၤ, လၢအဟ့ၣ်သူပှၤတၢ်ပီးတၢ်လီလၢတၢ်သူတၢ်စွဲလၢတၢ်ဖံးတၢ်မၤ ဒ်သိး ကျိၣ်ကွဲၤဧိၤ, ဒီးတၢ်လီၢ်တၢ်ကျဲ အဝဲတၢ်အိၣ်ဖှိၣ်ခိၣ်နၢ် ထံဖိကီၢ်ဖိ အဝဲဒၣ်ပှၤကလုာ်ခဲလၢာ်ခဲဆ့, ဒီးပှၤလၢအိၣ်လၢအယံၤသ့ၣ်တဖၣ်နာ်က့ဒီး ဟ့ၣ်ဂံၢ်ဘါပှၤအိၣ်ဒီဒူၣ်အဃိန့ၣ် ပစံးဘျုးက့ၤအီၤဒိၣ်မး, ဒီးပှၤလၢဟဲလၢတၢ်လီၢ်ယံၤသ့ၣ်တဖၣ်နာ်က့ဒီး အိၣ်တုၤလၢတၢ်ရဲၣ်တၢ်ကျဲၤဝံၤဒီးက့ၤတၢ်န့ၣ် အဃိန့ၣ်ဒီးက့ၤဘၣ်ဘျ့ဘျ့ဆှီဆှီအဃိ ပစံးဘျုးက့ၤပှၤကိးဂၤဒဲးန့ၣ်လီၤ. လၢတၢ်လၢယစံးဘျုးက့ၤန့ၣ် ယစံးဘျုးပှၤကိးဂၤဒဲးလၢမၤသကိးတၢ် ဒီးခါဆူညါန့ၣ် ပလိၣ်ဘၣ်ဒံးပှၤအါဂၤလၢ ပကပာ်ဖှိၣ်မၤသကိးတၢ်ဒ်န့ၣ်မ့ၢ်နီၤ. ဒီးပအဲၣ်ဒိးလၢပအိၣ်လၢတၢ်လီၢ်လၢထံချၢကီၢ်ချၢမ့ၢ်ဂ့ၤန့ၣ် အဝဲပှၤကညီသ့ၣ်တဖၣ်မ့ၢ် ပသုတပာ်လၢ တၢ်ဝဲန့ၣ်ပှၤဝဲန့ၣ် တၢ်ဝဲန့ၣ်ပှၤဝဲန့ၣ် တၢ်တမ့ၢ်ဘၣ်. ပမ့ၢ်ဒၣ်ပှၤကညီတကလုာ်ဃီအဃိန့ၣ်ဒီး အဝဲဒၣ် ပဆၢဒီးမုၢ်လၢ်လၢခါဆူညါလၢမုၢ်နံၤဒိၣ်မုၢ်နံၤထီသ့ၣ်တဖၣ်န့ၣ် ပှၤတီခိၣ်ရိၣ်မဲမ့ၢ်အိၣ်တပူၤပူၤ မုၢ်နံၤတနံၤတနံၤလၢ်လီၤန့ၣ် ပဝဲသ့ၣ်တဖၣ် ပကလဲၤဆီၣ်ထွဲ ပကလဲၤသကိး ပကလဲၤပာ်ဃူပာ်ဖိးသး, ဒီးပမ့ၢ်မၤတၢ်ရဲၣ်တၢ်ကျဲၤန့ၣ်ဒီး ဟဲပာ်ဃူပာ်ဖိးသး ပကွဲမုာ်လိာ်ပသးဒ်န့ၣ်. အ အဃိန့ၣ် ပအဲၣ်ဒိးတဲဘၣ်လၢဆၢကတီၢ်နၣ်ရံၣ် တၢ်ဂ့ၢ်မိၢ်ပှၢ်မ့ၢ်ဒၣ်လၢ 2026 လါယူၤ 14 သီ အဝဲဒၣ်တၢ်မၤလၤကပီၤကီၢ်သူလ့ၤမုၢ်နံၤဒိၣ် ဝံၤဒၣ်ဂ့ၤဂ့ၤဘၣ်အဃိဒီး တနံၤညါအံၤန့ၣ် ပဘိးဘၣ်သ့ၣ်ညါဒုးသ့ၣ်ညါက့ၤထံဖိကီၢ်ဖိခဲလၢာ်ခဲဆ့လၢ ပစံးဘျုးဘၣ်ပှၤကိးဂၤဒဲးလၢပာ်ဃုာ်ပာ်ဂီၢ်လၢဆၢကတီၢ်နၣ်ရံၣ်န့ၣ်လီၤ. တၢ်ဘျုး တၢ်ဘျုးဒိၣ်မး, ဝဲဒၣ်ယဆိကမိၣ်မ့ၢ်တၢ်လၢအလၢပှဲၤန့ၣ်လီၤ. ဒီးပကလဲၤဆူညါတခါန့ၣ်ဒီး ဘၣ်ဃးဝဲဒၣ်လၢ တၢ်လၢပမၤတ့ၢ်ကၢထီၣ်လၢ 2021 ပမၤလၢ ကၢထီၣ်လၢ Tuesday, Wednesday, Thursday, Friday, Saturday, Sunday ပမၤဘၣ်ဒီးမုၢ်နံၤဘိကလၢာ်လၢအိၣ်တ့ၢ်လီၤ မၤဒ့တနံၤလီၤ. ပကွၢ်က့ၤတၢ်ဂံၢ်ဆူၣ်ဘါဆူၣ်တၢ်လၢပမၤတ့ၢ်အီၤ တၢ်အိၣ်သးကိးကပၤကိးကပၤန့ၣ်ဒီး ပမ့ၢ်ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲနာ်က့ဒီး တၢ်ဂံၢ်ဆူၣ်ဘါဆူၣ်အိၣ်ဒ်လဲၣ်န့ၣ်ဒီး ပအဲၣ်ဒိးဟ့ၣ်လီၤက့ၤလၢပဒ့ ပပုၢ် သရၣ် သီမထူ ဒၣ်ဝဲအစုပူၤ လၢလၢပှဲၤပှဲၤန့ၣ်လီၤ. မ့ၢ်တၢ်ဘျုး မ့ၢ်အဝဲန့ၣ် လၢကတီၢ်နၣ်ရံၣ်ဝဲန့ၣ် ဂီၤလၢကိးဂၤဒဲး အဝဲန့ၣ်န့ၣ် လၢကတီၢ်နၣ်ရံၣ်ဝဲန့ၣ် ပကတဲတကိးလၢတၢ်ဂံၢ်ဆူၣ်ဘါဆူၣ်တစဲးဖိ ကီၢ်သူလ့ၤမုၢ်နံၤန့ၣ် ပစးထီၣ်မၤလၢ 2021 လံ ပစးထီၣ်မၤအီၤန့ၣ် ပတဲတ့ၢ်မးလၢ ပအိၣ်ကျဲးစၢးမၤလၢကစၢ်မုၢ်နံၤ ဒီးပကတဲတ့ၢ်မးလၢတၢ်ဂံၢ်ဆူၣ်ဘါဆူၣ်အီၤန့ၣ်န့ၣ် ဖဲလၢအခီၣ်ထံးအီၤဒီး အခီၣ်ထံးတထံၣ်န့ၣ် ဖျါဂ့ၤဒိၣ်မး ပတဲတ့ၢ်မးလၢ ပအိၣ်ကျဲးစၢးမၤလၢအဝဲဒၣ် college ကၠိ ဒီးပတဲတ့ၢ်မးလၢတၢ်ဝဲန့ၣ်န့ၣ် ပတၢ် ပှၤလၢအလဲၤသ့ၣ်တဖၣ်ခဲလၢာ်ခဲဆ့န့ၣ် အသ့ၣ်ညါဝဲလီၤ တၢ်ရဲၣ်တၢ်ကျဲၤန့ၣ်အိၣ်ကဲလဲၣ်ကဲလဲၣ် ဒီးပတဲတ့ၢ်မးလၢ တၢ်ခဲလၢာ်ခဲဆ့န့ၣ် အဝဲလဲၤအသးဖဲန့ၣ်န့ၣ် အဝဲတနံၣ် ဘၣ်ဆၣ်နာ်က့လၢအလီၢ်ခံတနံၣ်တနံၣ်န့ၣ် ပတဲတ့ၢ်မးလၢ တၢ်ရဲၣ်တၢ်ကျဲၤန့ၣ်မၤသး အဝဲဒၣ်လီၤပအါတစဲးဖိ ဘၣ်ဆၣ်နာ်က့န့ၣ် က့ၤအိၣ်ကျဲးစၢးထိၣ်ဃူသး ပမၤဘၣ်လီၤကဒါက့ၤ တၢ်သ့ၣ်တဖၣ်လၢပတဲတ့ၢ်မးလၢအတဘၣ်လီၤဘၣ်သ့ၣ်တဖၣ် ဒီးပက့ၤကွၢ်ကဒါက့ၤန့ၣ် စးထီၣ်ဖဲလၢ 21, 22, 23, 24, 25 မ့မ့ၢ်လၢအဝဲဒၣ်ပတဲတ့ၢ်မးလၢ အဝဲအိၣ်တနံၣ်လၢပတမၤဝဲလၢကစၢ်မုၢ်နံၤတနံၣ်ဘၣ်န့ၣ် ပတဲမးလၢကဲထီၣ်ဝဲဒၣ်လၢ committee ပူၤန့ၣ် တၢ်ဘၣ်ဂ့ၢ်ဂုာ်တၢ်တဲလီၤသးအိၣ်တစဲးဖိ ဘၣ်ဆၣ်နာ်က့လီၢ်ခံဒီး ပက့ၤဘှီဘၣ်ကဒါက့ၤ ဒီးပအိၣ်ကျဲးစၢးမၤကဒါလၢကစၢ်မုၢ်နံၤ ဒီးပဆၢတဲာ်အီၤဒီးပလဲၤအီၤ ဘၣ်လၢမုၢ်ဃုနံၤဒီးပမၤလၢမုၢ်ဃုနံၤ, ဘၣ်လၢအိၣ်ဘှံးနံၤမၤလၢအိၣ်ဘှံးနံၤ, ဘၣ်လၢအဝဲဒၣ် Friday ဒီးမၤလၢ Friday, ပအိၣ်ကျဲးစၢးဒ်န့ၣ်အဃိဒီး ပတဲတ့ၢ်မးလၢ ပထံၣ်ဘၣ်လၢ တၢ်လၢအဝဲဒၣ် တၢ်ဂံၢ်ဆူၣ်ဘါဆူၣ်အီၤန့ၣ် ပတဲမးလၢ ကဲထီၣ်တၢ်လၢအမၤဂ့ၤထီၣ်ဒီး မၤဂ့ၤထီၣ်က့ၤတၢ်တစဲးဖိမးနီၤ. အဝဲန့ၣ် ပထံၣ်ဘၣ်လၢ ပှၤလၢအဟဲက့ၤ ပာ်ဖှိၣ်မၤသကိးတၢ်ဒီးပှၤသ့ၣ်တဖၣ် ကီၢ်သူလ့ၤန့ၣ် ပတဲမးလၢ မ့ၢ်ဝဲဒၣ်မုၢ်နံၤတနံၤလီၤ လၢပကမၤလၤကပီၤလီၤ ပကီၢ်သူလ့ၤမ့ၢ်ဂ့ၤ ပာ်ဒိၣ်ပာ်ကဲလီၤက့ၤ ပတၢ်မ့ၢ်တၢ်မ့ၢ်ဂ့ၤန့ၣ် ပထံၣ်ဘၣ်လၢ ပှၤလၢအမၤသကိးတၢ်သ့ၣ်တဖၣ်န့ၣ် ဂၢၢ်ထီၣ်က့ၤတစဲးဖိ, အဝဲန့ၣ် ပထံၣ်ဘၣ်လၢ အဟဲက့ၤအါထီၣ်ကဒါက့ၤ ဟဲက့ၤဂၢၢ်ထီၣ်ကဒါက့ၤဒီး မ့ၢ်ဒၣ်တၢ်သးခုတခါ ဒီးလၢအကတၢၢ်တထံၣ်န့ၣ် ပတဲတ့ၢ်မးလၢ မ့ၢ်ဒၣ်တၢ်မူထီၣ်ဂဲၤထီၣ်ပနီၣ်တခါစ့ၢ်ကီး, ပမၤကီၢ်သူလ့ၤမုၢ်နံၤ စးလၢပမၤအီၤလၢ 2021 န့ၣ်န့ၣ် အဝဲဒၣ်ပထံၣ်ဘၣ်လၢတၢ်ကဲထီၣ်သးအါမံၤလီၤ. လၢကီၢ်သူလ့ၤပူၤ ဟီၣ်ခိၣ်မဲာ်ဖံးခိၣ်န့ၣ်န့ၣ် တၢ်ကဲထီၣ်သးစ့ၢ်ကီးအိၣ်စ့ၢ်ကီးဝဲအါမံၤ, ဒ်န့ၣ်အသိးန့ၣ် ပတဲတ့ၢ်မးလၢ ပအိၣ်လၢထံချၢကီၢ်ချၢစ့ၢ်ကီးန့ၣ် တၢ်ကဲထီၣ်သးစ့ၢ်ကီးအိၣ်ဝဲဒၣ်အါမံၤ အဝဲဒၣ်အဘူးကတၢၢ်ပမ့ၢ်ကွၢ်ကဒါက့ၤန့ၣ်န့ၣ် အဝဲဒၣ်လၢပမၤကီၢ်သူလ့ၤမုၢ်နံၤ ဝံၤအလီၢ်ခံန့ၣ်န့ၣ် အဝဲဒၣ်ဖဲ အဝဲဒၣ်တနံၣ်ညါအံၤ အဝဲဒၣ်ပတဲအဘူးကတၢၢ်န့ၣ်န့ၣ် ကီၢ်သူလ့ၤ declaration ဘၣ်တၢ်မၤကဒါက့ၤအီၤ, အဝဲန့ၣ်မ့ၢ်ဒၣ်တၢ်တခါလၢ ပထံၣ်လၢအကဲတၢ်မူထီၣ်ဂဲၤထီၣ်တၢ်ဂံၢ်ဆူၣ်ဘါဆူၣ် အပနီၣ်တခါ, ဒီးပတဲတ့ၢ်မးလၢတုၤလၢ declaration ဝံၤအလီၢ်ခံဘၣ်န့ၣ်န့ၣ် ပကတဲတ့ၢ်မးလၢတၢ်လၢအမၤအသးသ့ၣ်တဖၣ်လၢ ပပှၤကညီဖိတထံၣ်ဘူးထံၣ်ဘဲ ပတဲတ့ၢ်မးလၢ အဝဲဒၣ်တဒူၣ်ဝဲတၢ်ခွဲးတၢ်ယာ်နီတဘျီန့ၣ် ပတဲတ့ၢ်မးလၢတနံၣ်ညါစ့ၢ်ကီးန့ၣ် အိၣ်ဖျါတနံၣ်ညါန့ၣ် ပှၤလၢအလဲၤလၢပသိးပကျါန့ၣ်န့ၣ် အဝဲက့ၤလီၤပြၢစ့ၢ်ကီးတၢ်လၢ အဝဲန့ၣ်န့ၣ် ဘၣ်ဃးဒီးလၢမုၢ်ဂ့ၤဆဲးလၤသ့ၣ်တဖၣ်န့ၣ်န့ၣ် အဝဲန့ၣ်ဘၣ်ဃးလၢအဝဲဒၣ် Miss ကီၢ်သူလ့ၤ အဝဲကလဲၤဝဲခၢၣ်စးလၢကီၢ်သူလ့ၤအဂီၢ်အဃိသတးန့ၣ် အဝဲန့ၣ်မ့ၢ်ဒၣ်တၢ်တခါလၢ အဝဲကဲထီၣ်တၢ်ဂံၢ်ဆူၣ်ဘါဆူၣ်တခါလၢပတၢ်ဃ့ၢ်သဘျိးဆူမဲာ်ညါလၢကီၢ်သူလ့ၤအဂီၢ်, ဒီးပကတဲတ့ၢ်မးလၢခဲကနံၣ်အံၤန့ၣ် ပမ့ၢ်ထံၣ်ဘၣ်လၢပပှၤကညီဖိအကျါဒၣ်လဲာ်န့ၣ် ကီၢ်သူလ့ၤအမံၤန့ၣ် အဝဲဒၣ်ဖျါထီၣ် အဝဲဒၣ်မၤမၤလီၤခဲကနံၣ်န့ၣ် ပကတဲလၢတၢ်ဂံၢ်ဆူၣ်ဘါဆူၣ်မးနီၤ ပမ့ၢ်တဲလၢတၢ်ကီတၢ်ခဲတအိၣ်အကလုာ်ကလုာ်ဘၣ်ဆၣ်နာ်က့န့ၣ် ဘၣ်သ့ၣ်သ့ၣ်လၢညါကလၢညါကန့ၣ်န့ၣ် ဖဲလၢပဒိၣ်ထီၣ်အဆၢကတီၢ်န့ၣ်န့ၣ် ကီၢ်သူလ့ၤအမံၤအီၤန့ၣ်န့ၣ် ပတထံၣ်ဘၣ်ပတနၢ်ဟူအါဘၣ်. ကီၢ်သူလ့ၤတၢ်သးဝံၣ်ဒ်ပသးဝံၣ်ဘၣ်ဆၣ်နာ်က့ ပတဆိကမိၣ်အါဘၣ်. ဘၣ်ဆၣ်နာ်က့လၢခဲကနံၣ်န့ၣ် ကီၢ်သူလ့ၤအမံၤလၢပကတဲခဲကနံၣ်န့ၣ် အဝဲအါတက့ၢ်န့ၣ် ဖျါထီၣ်ဝဲဒၣ်ကိးမုၢ်နံၤဒဲးဃၣ်ဃၣ်လီၤ. အဝဲတၢ်ဂ့ၢ်တၢ်ကျိၤမ့ၢ်တဖျါတခါ ဖျါတခါ မ့ၢ်တဖျါတခါ ဖျါတခါ အဃိန့ၣ် မ့ၢ်တၢ်သးခု ဒီးအဝဲန့ၣ်န့ၣ် အဝဲန့ၣ်ခီဖျိသးလၢပဝဲကိးဒံနီၢ်ဂၤဒဲးန့ၣ် ပဂုာ်ကျဲးစၢးမၤမူထီၣ်ကီၢ်သူလ့ၤ လၢပသးဝံၣ်မ့ၢ်ဂ့ၤ လၢပတၢ်ဖံးတၢ်မၤမ့ၢ်ဂ့ၤ တၢ်စံးတၢ်ကတိၤမ့ၢ်ဂ့ၤအဃိသတးန့ၣ် ကဲဝဲဒၣ် ပဝဲခဲလၢာ်ခဲဆ့တၢ်ဂံၢ်ဆူၣ်ဘါဆူၣ်မးနီၤ. တၢ်ဘျုးမ့ၢ် မ့မ့ၢ်တၢ်ဘျုးဒိၣ်မးန့ၣ်လီၤ. ဆိကမိၣ်ယကပာ်ဖျါဒၣ်ယကျိာ်တဖျၢၣ်တကဲဒီး ဘၣ်ဃးသးကဲအံၤ ကျိာ်လီၤတတီတၢ်ခၢၣ်သး ကဲ လၢခံကတၢၢ်တခါဒီး ပကတဲဘၣ်ဃးခါဆူညါ ပကမၤဂ့ၤထီၣ်သကိးဒ်လဲၣ်, ပကပာ်ဃုာ်ဂီၢ်ဃုာ်အါထီၣ်ဒ်လဲၣ်, ပအဲၣ်ဒိးတဲကဲတကဲးန့ၣ်လီၤ. တမ့ၢ်လၢတၢ်ဂံၢ်ဆံးဘါစၢ်, တၢ်ဂံၢ်ဆံးဘါစၢ်ဒ်ပဃုတဘၣ်ဘၣ်. ဃုတဘၣ်စံးဒ်သိး မ့ၢ်ကီးဒီး ပကွၢ်လၢပသရၣ်ဖိသီတဲတၢ်ဟီန့ၣ်ဒီး အဖျါထီၣ်တစဲးဖိ, ခီဖျိလၢတၢ်မၤတၢတၢတန့ၢ်ဒ်ပထံၣ်အပှၤသူၣ်ဘီၣ်သးစၢ် ပှၤကၠိဖိလၢ ထီၣ် university မ့ၢ်ဂ့ၤ ကၠိဖိ ခီမ့ၢ်ဒီး အါတက့ၢ်ပှၤသူၣ်ဘီၣ်သးစၢ်န့ၣ် ဟဲဒီဒူၣ်ဘၣ်မနုၤ ကဲဝဲဆိကတၢၢ်တန့ၢ်ဒီး ဘၣ်တၢ်မၤအီၤလၢ university college ခီမ့ၢ်ဒီး အကဲတၢ်လီၤသူၣ်ပိၢ်သးဝးဖးဒိၣ်တခါလၢပှၤသးစၢ် လၢဒိၣ်လၢထံကီၢ်တဘ့ၣ်အံၤအပူၤ အဃိန့ၣ် ပထံၣ်လၢပှၤလဲၤအါဂီၢ်ဂီၢ် ဒီးတၢ်အီၣ်တၢ်အီသ့ၣ်တဖၣ် တၢ်မၤဒ်သိး ထံဂုၤကီၢ်ဂၤအ stand န့ၣ်လီၤ. ဘၣ်တၢ်ရဲၣ်သဲကတီၤဃာ်အီၤလၢပှၤထံၣ်အီၤဖီတၢ်ခဲလၢာ်ခဲဆ့ ဒီး ခီပှၤမၤဒ်သိးထံကီၢ်တဘ့ၣ်အတၢ်အိၣ်သး ပမ့ၢ်တဲဒီးပထံၣ်လၢပှၤအါ ပှၤဂီၢ်က့ၤ အါထီၣ်တကဲး, ဒီးလၢခံအီၤန့ၣ်ဒီး ပရဲၣ်ကျဲၤက့ၤအီၤ တၢ်ဂံၢ်ဆူၣ်ဘါဆူၣ်မုၢ်ကီၢ်န့ၣ်ဒီး ခီမ့ၢ်ဒီးတခါန့ၣ် ယဲယထံၣ်န့ၣ်ဒီး ကီၢ်သူလ့ၤမုၢ်နုာ်အလီၤဘၣ်မုၢ်တနံၤဖဲလဲၣ်တနံၤလဲၣ်န့ၣ်ဒီး ဘၣ်တၢ်မၤတခါန့ၣ် ယပာ်ကဖၢလၢသး အဝဲန့ၣ် ဒိၣ်ကတၢၢ်လၢ ခီဖျိမုၢ်နုာ်ဟဲအိၣ်လၢကီၢ်အမဲရကၤန့ၣ် ပှၤမၤတဘျုးခါနာ်က့ အါတက့ၢ်ပှၤတဟံးဃာ်ကြီဝဲဒၣ်အမုၢ်နံၤဘၣ်. ပှၤမၤလၢတၢ်အိၣ်သးဖီခိၣ်လီၤ. အဃိဒီးပှၤမၤဂ့ၤအီၤဒ်တၢ်လုၢ်တၢ်လၢ်တခါ လၢအမုၢ်နံၤနီၢ်ကီၢ်တခါ ပှၤကပာ်လုၢ်ပာ်ပှ့ၤအီၤ ပှၤအိၣ်စှၤ ပှၤအိၣ်အါ ပှၤကပာ်လုၢ်ပာ်ပှ့ၤအီၤတခါန့ၣ် အတအိၣ်လၢ ပှၤသးပူၤကြီဘၣ်တၢ်တခါန့ၣ် ပမ့ၢ်ကွၢ်လၢ New Year မ့ၢ်ဂ့ၤ မတၤတခါတခါအံၤ နာ်က့ဒီးပထံၣ်လၢကီၢ်သူလ့ၤမုၢ်နံၤဝဲအံၤ ပထံၣ်လၢပှၤတီခိၣ်ရိၣ်မဲဒၣ်ကမံးတံာ်သ့ၣ်တဖၣ် ဆၢတဲာ်ဝဲဒ်အမုၢ်နံၤ ပှၤအါတဆိကမိၣ်ဘၣ် ပှၤစှၤတဆိကမိၣ် ဆိကမိၣ်တၢ်လၢအမ့ၢ်တၢ်တခါအံၤဒီး ဘၣ်တၢ်မၤအီၤလီၤန့ၣ်န့ၣ် အဝဲမ့ၢ်ဒၣ်တၢ်ဂံၢ်ဆူၣ်ဘါဆူၣ်တခါဒီး ပအဲၣ်ဒိးဒုးသ့ၣ်ညါဝဲဒၣ် ခိၣ်နၢ်မိၢ်ပၢ်သရၣ်သမါ ဒီးပကွၢ်က့ၤ ဆူညါလၢပကမၤန့ၣ် တၢ်လၢတခါလၢပဝဲပှၤကညီဖိန့ၣ်ဒီး ပသ့ၣ်ညါ ဆူညါပကမၤလၢပကစၢ် အတၢ်လုၢ်တၢ်လၢ် ပကစၢ်အတၢ်အိၣ်သးဒၣ်ဝဲဒ်သိးပှၤကီၢ်သူလ့ၤဖိအလုၢ်လၢ်ထူသနူတၢ်ဆဲးတၢ်လၤ ဒီးပမၤအီၤပဘုၣ်အီၣ်ဘုၣ်အီခဲလၢာ်ခဲဆ့ ဘၣ်ပအီၣ်ဒ်သိးပှၤကီၢ်သူလ့ၤဖိန့ၣ်လီၤ. ပတမၤလီၤတံၢ်လီၤဆီဘၣ်. ပှၤဟဲစိာ်အီၤ နဟဲစိာ်အီၤ ခီမ့ၢ်ဝဲဒၣ်ဟ့ၣ်လီၤယၤဟ့ၣ်လီၤဒီး တ့ၢ်အီၣ်ဖီအီၣ်သကိး ဒီးပကွၢ်လၢတၢ်အိၣ်သးတခါအံၤန့ၣ်ဒီးမ့ၢ် ပတၢ်ဟီန့ၣ်ဒီးမ့ၢ် ခီဖျိလၢပှၤသူၣ်ဘီၣ်သးစၢ်လၢဒိၣ်ထီၣ်လၢထံကီၢ်ဖဲသ့ၣ်တဖၣ်န့ၣ်ဒီး ပ reach out ပတၢ်ဆဲးကျိးဆဲးကျၢန့ၣ်မ့ၢ်အဂ့ၢ်လီၤစၢ်တက့ၢ် ပတသ့ၣ်ညါ ပထံၣ်လၢ ပှၤသးစၢ်သ့ၣ်တဖၣ်ဒီးကြၢးလၢအဖျါထီၣ်အမျးကယၤအါန့ၣ်ဒီး အဝဲဒၣ်မၤသး အတထီၣ်ဘးဘၣ် ဒ်ပတၢ်ထံၣ်ပတၢ်ကွၢ်အသိး နာ်က့မ့ၢ်လၢပပှၤသးပှၢ် တၢ်ချံလၢအဆးဂၢၢ်အကျၢၤတ့ၢ်သ့ၣ်တဖၣ်န့ၣ်ဒီး ယကွၢ်ဒီး အဝဲအလီၤစၢ်တန့ၢ်နီတဘျီဘၣ်သ့ၣ်တဖၣ်န့ၣ် လၢပှဲၤပှဲၤလီၤ. အဃိန့ၣ်ဒီး ခါဆူညါန့ၣ် ပတဲသကိးတဘျီတခီၣ်န့ၣ် ပအဲၣ်ဒိးမၤလၢခီပညီန့ၣ်ဒီး ပမ့ၢ်မၤတၢ်တမံၤဂ့ၤတမံၤ ပမ့ၢ်မၤတၢ်လိာ်ခိၣ်လိာ်ကွဲန့ၣ်ဒီး အါတက့ၢ်ပှၤဟဲလီၤပှၤသူၣ် ပှၤသးစဲလၢတၢ်လိာ်ခိၣ်လိာ်ကွဲလီၤ. မ့မ့ၢ်လၢမုၢ်နံၤမုၢ်သီတၢ်ရဲၣ်တၢ်ကျဲၤန့ၣ် ပှၤတဆိကမိၣ်ကြီဂ့ၤလီၤ. ပမ့ၢ်မၤနံၣ်ထီၣ်သီန့ၣ် အါတက့ၢ်ပှၤအဲၣ်ဒိးလဲၤဂဲၤလိာ်ကွဲ, ပမ့ၢ်မၤထူရၤမုၢ်နံၤန့ၣ် ပှၤဆိကမိၣ်တၢ်ဂဲၤလိာ်ကွဲဒီးကျိၣ်စ့ ကန့ၢ်ဘၣ်ခိၣ်ဖးပတီၢ်န့ၣ်လီၤ. နာ်က့ဒီးပထံၣ်လၢပကီၢ်သူလ့ၤမုၢ်နံၤဒီး ပဆိကမိၣ်လၢပတအဲၣ်ဒိးမၤဒ်န့ၣ်ဘၣ်, ပအဲၣ်ဒိးမၤလၢဟဲကီၢ်သူလ့ၤအသးအိၣ်ဒၣ်ဝဲ ကီၢ်သူလ့ၤမုၢ်နံၤ. နာ်က့ဒီး ခီဖျိပကွၢ်က့ၤလၢတၢ်ကယဲၢ်ကယဲၢ်တၢ်ဃံတၢ်လၤတကပၤစ့ၢ်ကီး တၢ်လိာ်ခိၣ်လိာ်ကွဲန့ၣ် မ့ၢ်စ့ၢ်ကီးပပှၤကညီ အလုၢ်အလၢ်တၢ်ဆဲးတၢ်လၤတခါစ့ၢ်ကီး လၢတၢ်မၤမုၢ်နံၤဒိၣ်မုၢ်နံၤဒီးတၢ်မၤအဃိန့ၣ်ဒီး နံၣ်လၢကဟဲန့ၣ်ဒီး ပဆိကမိၣ်သး ပကဒုးထီၣ်က့ၤတၢ်လိာ်ခိၣ်လိာ်ကွဲတၢ်လၢပကြၢးမၤအီၤစ့ၢ်ကီးတခါ ဘၣ်မနုၤလဲၣ် ပမ့ၢ်တဲလၢ ပှၤကဟဲဂဲၤလိာ်ကွဲလီၤ ပှၤတဟဲကနၣ်ဃုာ်တၢ်မၤလၤကပီၤဘၣ်န့ၣ်ဒီး အကဲစ့ၢ်ကီးတၢ်ကမၣ်တခါ ဘၣ်မနုၤလဲၣ် လၢတၢ်မၤလၤကပီၤပူၤန့ၣ် တၢ်လိာ်ခိၣ်လိာ်ကွဲန့ၣ် အမ့ၢ်စ့ၢ်ကီး program တခါလၢအပာ်ဃုာ်ဝဲဒၣ်လၢတၢ်ကးထီၣ်လံၤလံၤ. အဃိဒီး ပခါဆူညါတၢ်လၢပထံၣ်န့ၣ်ဒီး တၢ်လိာ်ခိၣ်လိာ်ကွဲန့ၣ် ကြၢးလၢပာ်ဃုာ်ဂီၢ်ဃုာ်ဝဲ, ဒီးတၢ်ဆၢကတီၢ်န့ၣ်ဒီး ကြၢးလၢယံာ်ထီၣ်ဝဲဒၣ် ပကဘၣ်ဟံးတၢ်ဆၢကတီၢ် နာ်က့ဒီးပဆၢတဲာ်လံ တၢ်ကမၤဒ်သိးတၢ်ထူဘီဒီးပတမၤဘၣ် ဒ်သိးလၢတၢ်ခးဆ့လိပှီၢ်ဘီတၢ်လီၢ်လၢအအံၣ်အန့ၣ်စှၤသ့ၣ်တဖၣ် အဝဲဒၣ်န့ၣ် ပကြၢးမၤပှၤလၢအနီၣ်ဂံၢ် ခီပညီတလိၣ်နီၣ်ဂံၢ်အါအါဘၣ်. ဒီးဝံၤဘျီန့ၣ်ဒီး အခီပညီန့ၣ်ဒီး တၢ်လၢ 2027 ပကမၤန့ၣ် အကမ့ၢ်ဝဲဒၣ် Monday, အဝဲန့ၣ် Monday အဃိန့ၣ်ဒီး ပှၤကိးဂၤဒဲးကဘၣ်ကတီၤဆိပာ်သး ဘၣ်မနုၤလဲၣ် တၢ်ခါကဲပတၢ်အဃိန့ၣ်ဒီး ပကခိးလၢတၢ်ဆၢကတီၢ်ဟ့ၣ်သါပှၤ ပမ့ၢ်တ ဒ်သိးပသရၣ်မၤတၢ်တၢ်တဲဝဲလီၤ တၢ်ပမ့ၢ်တဂုာ်န့ၢ်ဆူၣ်ဘၣ် ပမ့ၢ်တမၤန့ၢ်ဆူၣ်ဘၣ် တၢ်လၢပတၢ်တခါန့ၣ် နကလဲၤမၤလၢပှၤအါပှၤဂီၢ်မ့ၢ်ဂ့ၤ ပှၤမ့ၢ်တပာ်ကဲန့ၣ် ပှၤတပာ်ကဲဘၣ်လီၤ. ပှၤမ့ၢ်ပာ်ကဲနၤ နအိၣ်တဂၤ ခံဂၤသၢဂၤနမၤန့ၣ် ပှၤလၢအဲၣ်ဒိးပာ်ကဲနၤန့ၣ် အပာ်ကဲနၤလီၤ. အဲၣ်ဒိးပာ်ကဲနမုၢ်နံၤမုၢ်သီန့ၣ် အပာ်ကဲဝဲလီၤ. အတမ့ၢ်လၢနဟဲအါဂီၢ်ဂီၢ်အဃိဒီးပာ်ကဲနၤန့ၣ်တမ့ၢ်ဘၣ်. အဃိတခါပကြၢးသ့ၣ်ညါအဃိဒီးပမၤတၢ်တခါန့ၣ်ဒီး ခါဆူညါပအဲၣ်ဒိးထံၣ်လၢသူၣ်ဘီၣ်သးစၢ်ကအါထီၣ်ဂီၢ်လၢပအဲၣ်ဒိးလၢသူၣ်ဘီၣ်သးစၢ်စ့ၢ်ကီး နကဟ့ၣ်ထီၣ်ဘၣ် comment ဒီး သုအဲၣ်ဒိးပာ်ဃုာ်ဂီၢ်ဃုာ်လၢတၢ်ရဲၣ်တၢ်ကျဲၤဝဲန့ၣ်ဒီး သုအဲၣ်ဒိးလၢပဝဲကမံးတံာ်ခိၣ်နၢ်သူၣ်က့သးပှၢ်သ့ၣ်တဖၣ် ရဲၣ်ကျဲၤလၢသုဂီၢ် မၤသကိးဒ်လဲၣ်န့ၣ်ဒီး ပှၤသူၣ်ဘီၣ်သးစၢ်ပအဲၣ်ဒိးထံၣ်အါထီၣ် ဟဲလၢ university ဟဲလၢ college ဟဲလၢ high school ဧါ အဝဲသ့ၣ်ကပာ်ဃုာ်ဂီၢ်ဃုာ် ဟ့ၣ်အါထီၣ်တၢ်သ့ၣ်ညါနၢ်ပၢၢ် တၢ်လၢခိၣ်နၢ်မၤသ့ၣ်တဖၣ်အံၤန့ၣ်ဒီး အဝဲန့ၣ်ပအဲၣ်ဒိးထံၣ်အါထီၣ်အဃိဒီး လၢတၢ်ဂဲၤလိာ်ခိၣ်လိာ်ကွဲတကပၤ 2027 န့ၣ် ပအဲၣ်ဒိးဟဲက့ၤအဲၣ် ပအဲၣ်ဒိးဟဲက့ၤပာ်အါထီၣ်န့ၣ်ဒီး မ့ၢ်တၢ်တခါလၢပဆိကမိၣ် ဒီးခိၣ်နၢ်ကမံးတံာ်သ့ၣ်တဖၣ်စ့ၢ်ကီးထံၣ်ဝဲဒၣ်ဒ်န့ၣ်န့ၣ်လီၤ. အဃိဒီးတၢ်အိၣ်သး ပကွၢ်လၢတၢ်ဂံၢ်ဆံးဘါစၢ်ဒ်တအိၣ်ဘၣ်, ဒီးတၢ်လၢပကမၤဒ်မ့ၢ်ဒၣ် ပှၤနီၣ်ဂံၢ်ကအါထီၣ် ပှၤကထံၣ်ကအါထီၣ်အဂီၢ် ပှၤသးစၢ်ကသ့ၣ်ညါအါထီၣ်အဂီၢ်န့ၣ် ပှၤသးစၢ်ဒ်နကွဲမူသူအီၤန့ၣ် အဝဲတဟဲဘၣ်. အဃိဒီးကွဲမူသူအီၤတဟဲဘၣ်အဃိန့ၣ်ဒီး အါတက့ၢ်အဝဲသ့ၣ် သးစဲတၢ်လိာ်ခိၣ်လိာ်ကွဲအဃိန့ၣ်ဒီး ခဲမုၢ်နံၤဒ်ပကအိၣ်ထီၣ်က့ၤတၢ်လိာ်ခိၣ်လိာ်ကွဲလၢအဝဲသ့ၣ်အဂီၢ် ပကွၢ်တၢ်ဆၢကတီၢ်အဂ့ၤကတၢၢ်န့ၣ်ဒီး အဝဲန့ၣ်တၢ်တခါလၢပအဲၣ်ဒိးတဲဆိအီၤန့ၣ်လီၤ. ဒီးတၢ်လၢပတဲသကိးအိၣ်ဒၣ်ပှဲၤလီၤ. နာ်က့ဒီးလၢတၢ်အိၣ်သးကိးကပၤကီး ပတတဲအီၤလၢပတဲအီၤဘျီန့ၣ် ပနၢ်ပၢၢ်ဒီးအါထီၣ် ပအဲၣ်ဒိးတဲအါထီၣ် ပမၤအဲၣ်ဒိးမၤပှဲၤအါထီၣ်မ့ၢ်အိၣ်ဒီး ပဟ့ၣ်လီၤတၢ်ဆၢကတီၢ်လၢသုကၠိပူၤမး မ့ၢ် အဲၣ်ဒိးတဲအါထီၣ်မ့ၢ်မံၤမ့ၢ်အိၣ်မး. တဲအါထီၣ်ဒ်အလီၤတိၢ်လီၤဆီတအိၣ်ဘၣ်. နာ်က့ယဲယကွၢ်တဂၤန့ၣ် ဘၣ်ဃးဒီးကီၢ်သူလ့ၤ ကီၢ်သူလ့ၤတဂၤန့ၣ် မ့ၢ်ကွၢ်ထံ ပညါစၢ်ဒ်လဲၣ်ညါန့ၣ် ဒီးပအိၣ်လၢကစၢၢ်ခံလိကျါန့ၣ်ဒီး ပတပာ်သးတၢ်နီတမံၤ အအိၣ်ဒၣ်တခါလၢ မ့မ့ၢ်မုၢ်နံၤဒိၣ်မုၢ်နံၤထီဒီး ပအိၣ်လၢကၠိ ဒီးပှၤဟဲဟ့ၣ်ဂံၢ်ဘါကတိၤတၢ် ပှၤပျၢ်န့ၢ်ပှၤကၠိ ကန့ၣ်လီၤဒီး ပဟံး holiday တနံၤ ဒီးတုၤလၢ ပတုၤလၢဆၢကတီၢ်ခဲလီၤန့ၣ် မၤသး ကီၢ်သူလ့ၤ ကီၢ်သူလ့ၤဘျဲၣ်န့ၣ် ပမ့ၢ်ကွၢ်ထံန့ၣ် အမံၤန့ၣ် ပှၤကိးအကိးမုၢ်နံၤဃၣ်ဃၣ်လီၤနီၤ. ဒ်သိးပအိၣ်လၢတၢ်လီၢ်ဖဲန့ၣ် ပှၤမ့ၢ်တကိးတဂၤ ကိးထီၣ် ကိးထီၣ် ကိးထီၣ်တဂၤ အမံၤဒိၣ်သးတၢၢ်ထီၣ်က့ၤ ဖျါထီၣ်ဒိၣ်ထီၣ်ဒိၣ်ထီၣ် ဒီးတၢ်ဘၣ်ဂံာ်ဂူာ်အါထီၣ်အါထီၣ်နာ်က့န့ၣ် မၤသးမံၤတဖျၢၣ်န့ၣ် ဒိၣ်ထီၣ်ရူၤရူၤက့ၤန့ၣ် အဃိန့ၣ်ဒီးယထံၣ်လၢ မ့ၢ်ကွၢ်ထံတဘၣ်ဒီး ပှၤသူၣ်စၢ်သးဘီၣ်သ့ၣ်တဖၣ်လၢအဂီၢ်ဒီးမ့ၢ်ဒၣ်တၢ်တခါလၢ အိၣ်ဖျါကိးမုၢ်နံၤ နၢ်ဟူဘၣ်ကိးမုၢ်နံၤ ကီၢ်သူလ့ၤ ကီၢ်သူလ့ၤတဘ့ၣ် မ့ၢ်တၢ်မ့ၢ်တၢ်တီဒီးအိၣ်ဝဲဒၣ်လီၤတံၢ်လီၤဆဲး. အဃိန့ၣ်ဒီး မ့ၢ်ဘၣ်လၢမုၢ်နံၤဒိၣ်မုၢ်နံၤထီန့ၣ် ပဆၢထီၣ်မုၢ်လၢ်လၢဆူမဲာ်ညါန့ၣ် ကီၢ်ပူၤခဲလၢာ်ခဲဆ့မ့ၢ်နီၤ ဟ့ၣ်ဂံၢ်ဘါ ဟ့ၣ်ဂံၢ်ဘါ မၤလၢလီၢ်ကျဲသနၢၣ် ကၠိမ့ၢ်ဂ့ၤ, သုးမုၢ်သံၣ်ဘိသ့ၣ်တဖၣ်မ့ၢ်ဂ့ၤ, သူၣ်ဝံၣ်သးဆၢမ့ၢ်ဂ့ၤ, ဟ့ၣ်ခွါဟ့ၣ်နီၤမ့ၢ်ဂ့ၤန့ၣ် မ့ၢ်ဒၣ်တၢ်တခါလၢပပာ်ဖှိၣ်မၤသကိး ပမၤဖျါထီၣ် မၤဒိၣ်ထီၣ်က့ၤကီၢ်တဘ့ၣ် အမံၤအသၣ်န့ၣ်လီၤ. ဒီးပမ့ၢ်ဆံးဆံးဘၣ်ဆၣ်နာ်က့န့ၣ် အဝဲကအိၣ်ဖျါဒ်တၢ်ပနီၣ်တခါလၢပှၤသ့ၣ်ညါအီၤလီၤတံၢ်လီၤဆဲးလီၤအဃိန့ၣ် ယတၢ်မုၢ်လၢ်လၢပပှၤကလုာ်ကီၢ်ပူၤကီၢ်ချၢခဲလၢာ်ခဲဆ့န့ၣ် ခါဆူညါန့ၣ် ပကဘၣ်ဂဲၤဆၢထၢၣ်သကိးလီၤမ့ၢ်နီၤ. ယထံၣ်ယန့ၣ်လီၤ. ယဲယတတဲအါထီၣ်လၢၤဘၣ်, ယတဲပှဲၤလီၤ တၢ်ဘျုး. အဝဲယဲယကတဲကဲလီၤမ့ၢ်နီၤ, တၢ်လၢကီၢ်သူလ့ၤန့ၣ် မ့ၢ်ဝဲဒၣ်ပကညီဖိအတၢ်, ပကညီဖိအထံဂ့ၢ်ကီၢ်ဝီ, အထံဂ့ၢ်ကီၢ်ဂ့ၢ်, အဃိသတးန့ၣ် ဘၣ်ထွဲဒီးပကညီဖိကိးဂၤဒဲးလီၤ. နာ်က့ဒီးပကညီဖိကိးဂၤဒဲးအီၤဒ်မ့ၢ်အပၢနုာ်ဝဲဒၣ်ကီၢ်သူလ့ၤလၢအခိၣ်နူာ်ပှဲၤလၢအသးပူၤယဲအီၤဒီး တၢ်ခါန့ၣ်အိၣ်လၢပနီၢ်ကစၢ်တဂၤဒီးတဂၤ, ပဘၣ်သံကွၢ်ဒီးသမံသမိးလီၤက့ၤပနီၢ်ကစၢ်အသးလီၤ. ပတဲတ့ၢ်မးလၢပဝဲကိးဒံနီၢ်ဂၤဒဲးန့ၣ် လၢတၢ်လဲၤဆူမဲာ်ညါအဂီၢ်န့ၣ် ပမ့ၢ်ဟ့ၣ်လီၤတၢ်မျးကယၤ ထဲတမျးကယၤခံမျးကယၤန့ၣ် ပတဲတ့ၢ်မးလၢတၢ်ဂံၢ်ဆူၣ်ဘါဆူၣ်န့ၣ် ပဃုထံၣ်န့ၢ်အီၤသ့လီၤ. ပကတဲတ့ၢ်မးလၢခဲခဲနံၣ်အံၤန့ၣ် ပပှၤကလုာ်တၢ်လဲၤဆူမဲာ်ညါန့ၣ် တအိၣ်လၢကၠီၤသူဝဲန့ၣ်အစုပူၤ တအိၣ်လၢကၠီၤဝါန့ၣ်အစုပူၤ, အိၣ်လၢပဝဲကိးဒံနီၢ်ဂၤဒဲးလၢပသ့ၣ်ညါလၢ ပမ့ၢ်ဝဲဒၣ်ကီၢ်သူလ့ၤအသွံၣ် ပမ့ၢ်ဝဲဒၣ်ကညီဖိအသွံၣ်န့ၣ် ဘၣ်ထွဲဒီးကိးဒံနီၢ်ဂၤဒဲးအဃိသတးန့ၣ် လၢပတၢ်လဲၤဆူမဲာ်ညါန့ၣ်န့ၣ် ပကမၤဂ့ၤထီၣ်သကိး တဂၤတစဲးတဂၤတစဲး ပမ့ၢ်ပာ်ဖှိၣ်န့ၣ် ကဲထီၣ်တၢ်လၢတၢ်ပှဲၤလီၤ. အဃိန့ၣ် အဝဲဒၣ် လၢတနံၤညါအံၤဒီးကတီၢ်နၣ်ရံၣ်ဝဲန့ၣ် မ့ၢ်တၢ်ဆၢဂ့ၤဆၢဝါလီၤက့ၤပသး, ဟ့ၣ်ဂံၢ်ဘါလီၤက့ၤပသး, အဝဲဒၣ်ခါဆူမဲာ်ညါန့ၣ် ပကီၢ်သူလ့ၤ ပတၢ်သဘျ့အလၢပှဲၤ ပကဒိးန့ၢ်ဘၣ်, အိၣ်ဝဲဒၣ်လၢပနီၢ်ကစၢ် ပဝဲကိးဒံနီၢ်ဂၤဒဲးအစုပူၤန့ၣ်လီၤ. တၢ်ဘျုး မ့ၢ်တၢ်ဘျုးဒိၣ်မးန့ၣ်လီၤ. ဆိကမိၣ်သးမ့ၢ်တၢ်လၢတၢ်ပှဲၤန့ၣ်လီၤ. ဒီးဖဲမုၢ်ကလၢယတဲတၢ်မုၢ်ကန့ၣ် ယက့ၤကနၣ်ထံဂ့ၤနီၤ ခီမ့ၢ် ကီၢ်သူလ့ၤမုၢ်နံၤ ပှၤကမၤဝဲမုၢ်နံၤမုၢ်သီလၢအဂၤန့ၣ်ကအိၣ်လီၤ. ပဒီပုၢ်ဝဲၢ်လၢအီစထြ့လယါန့ၣ် ကမၤဝဲလၢတနွံညါအံၤ, အဝဲန့ၣ်အိၣ်ပှၤခီမ့ၢ်ဒီးလၢတၢ်အိၣ်သးအဖီခိၣ်န့ၣ်ဒီး ပှၤကမၤဝဲဒၣ်မုၢ်နံၤလီၤလီၤဆီဆီ နာ်က့တၢ်လၢဝဲပတဲပပာ်ကဖၢလၢပသးဒီး ပတဲတၢ်ဂံၢ်ဆူၣ်ဘါဆူၣ်အီၤန့ၣ် ပမၤဘၣ်အီၤလၢအကစၢ်မုၢ်နံၤန့ၣ်တခါန့ၣ်ဒီး ကဲပပာ်ကဖၢလၢဘၣ်ပသး, တမ့ၢ်လၢပှၤမၤလၢမုၢ်နံၤအဂၤန့ၣ်ဒီး အတဂ့ၤဘၣ်န့ၣ် တမ့ၢ်ဒ်မး ပအဲၣ်ဒိးလၢပှၤကနၢ်ပၢၢ်ရှဲ, နာ်က့ဒီး ပပာ်ကဖၢလၢဘၣ်ပသးတခါ ပမၤဘၣ်လၢအကစၢ်မုၢ်နံၤန့ၣ်ဝဲတခါန့ၣ်ဒီး အကဲဝဲ နအိၣ်လၢပှၤထံပှၤကီၢ်နမၤတၢ်မ့ၢ်န့ၣ်ဒီး အကဲဝဲတၢ်မၤနၢၤဖးဒိၣ်တခါမး အကဲဝဲဒၣ် တၢ်လၢတၢ်ဒၣ်နမၤလဲၤခီဖျိဖးန့ၣ်တခါအဃိန့ၣ်ဒီး ပှၤလၢအမၤဝဲတန့ၢ်တသ့ဒံးသ့ၣ်တဖၣ် အမၤဘၣ်လၢမုၢ်နံၤအဂၤတက့ဒီးမၤဟီ, အဝဲန့ၣ်တမ့ၢ်တၢ်လၢအကမၣ်ဘၣ်, ထဲတမံၤမၤလၤကပီၤကီၢ်သူလ့ၤမုၢ်နံၤဒီး မ့ၢ်တၢ်လၢအဂ့ၤန့ၣ်လီၤ. နာ်က့မၤဘၣ်လၢအကစၢ်မုၢ်နံၤမ့ၢ်န့ၣ်ဒီး အဝဲန့ၣ်ဒီး အကဲဝဲဒၣ်တၢ်မၤနၢၤဖးဒိၣ်တခါမး လၢပပှၤထံပှၤကီၢ်, ဒီးပစံးဘျုးဘၣ်က့ၤ တံၤဖိသကိးဖိခိၣ်နၢ်မိၢ်ပၢ်သရၣ်သမါ ခဲလၢာ်ခဲဆ့ လၢအိၣ်လၢကီၢ်သူလ့ၤအပူၤမ့ၢ်ဂ့ၤ ကီၢ်သူလ့ၤအချၢမ့ၢ်ဂ့ၤ, ပဆၢဂ့ၤဆၢဝါတၢ်ဆိၣ်ဂ့ၤ ကီၢ်သူလ့ၤ အတၢ်တီတၢ်လိၤ ကီၢ်သူလ့ၤအတၢ်သူၣ်ဒူသးဒူန့ၣ် ကလီၤဘၣ်လၢပလိၤကိးနီၢ်ဂၤဒဲး, တဟါညါအံၤ ပဝဲသၢဂၤ သရၣ်ဖိသီ သရၣ်န့ၣ်တီ မ့ၢ်ဒၣ်ပတၢ်ဆၢဂ့ၤဆၢဝါသုလၢဟးဒီးကတီၢ်ဒီးနၣ်ရံၣ်ဝဲန့ၣ်လီၤ. မ်ယွၤဆိၣ်ဂ့ၤက့ၤပကီၢ်သူလ့ၤဒီးဆိၣ်ဂ့ၤက့ၤ ကီၢ်သူလ့ၤကမျၢၢ်ထံဖိကီၢ်ဖိကိးနီၢ်ဂၤဒဲးန့ၣ်တက့ၢ်. တၢ်ဘျုး, တၢ်ဘျုးဒိၣ်မး. တၢ်ဘျုးမ့ၢ်, တၢ်ဘျုး.